နၤလၢအဂ့ၤ နၤလၢအဂ့ၤ ထံဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Myanmar Now တခါ, အဝဲကွဲးလီၤတၢ်ကစီၣ်အခိၣ်တီတဲဝဲဒၣ် Forbes Magazine တၢ်ကစီၣ်ကွဲးပာ်ဖျါထီၣ်ဝဲလၢ ကိၣ်ပီလွ့ၣ် လၢတဘျီအခါဟးထီၣ်ကွံာ်လၢကီၢ်ပယီၤအပူၤ ဒီးလဲၤအိၣ်လဲၤဆိးလၢကီၢ်အမဲရကၤ ဒ်ပှၤဘၣ်ကီဘၣ်ခဲ, ဒီးခဲအံၤန့ၣ် အဝဲကဲထီၣ်ဘၣ်ဝဲကီၢ်အမဲရကၤသုးမုၢ်အ AI ပှၤသ့ပှၤဘၣ်ဖးဒိၣ်တဂၤ လၢအဒုးအိၣ်ထီၣ်ဝဲကဘီယူၤလၢတလိၣ်ပှၤကညီနီၣ်အီၤဘၣ်, ဒီးကတီၢ်ခဲအံၤ အဝဲအိၣ်ဆၢထၢၣ်ဝဲ ဒ်အမ့ၢ်ဝဲတၢ်သ့တၢ်ဘၣ်လၢတၢ်ဒီသဒၢဝဲၤကျိၤ အ company ဖးဒိၣ်အ CEO ပှၤအိၣ်ဒီးလီၢ်လၤထီတဂၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီထီတစဲးဖိနၤ, တဲညီတၢ်ကတိၤလၢအဖုၣ်န့ၣ်ဒီး Forbes Magazine ပာ်ဖျါထီၣ်ဝဲလၢကိၣ်ပီလွ့ၣ် ပှၤ သုးလီၢ်သုးကျဲတဂၤ ကဲထီၣ်ဝဲဒၣ်ပှၤဒိၣ်ပှၤထီလၢ AI တကပၤလၢကီၢ်အမဲရကၤန့ၣ်လီၤ. တၢ်ကစီၣ်န့ၣ် Myanmar Now ကွဲးလီၤဝဲဒၣ်ဖဲ 19 ယဲၢ် 2026 အဝဲန့ၣ် ယဆိကမိၣ်သးလၢ မ့ၢ်တၢ်ဂ့ၤလၢအဝဲအနီၢ်ကစၢ်ဒၣ်ဝဲအဂီၢ်လီၤ. ဘၣ်မနုၤဃိသတးလဲၣ် တၢ်လၢကီၢ်ပယီၤတဘ့ၣ်န့ၣ် တမ့ၢ်လၢပပာ်ဆံး တမ့ၢ်လၢပတဲဆါဘၣ်, ပှၤသ့ပှၤဘၣ်အိၣ်တန့ၢ်ဘၣ်ကီၢ်တဘ့ၣ်န့ၣ်, ဘၣ်မနုၤဃိသတးလဲၣ် ပှၤခိၣ်နူာ်တပှဲၤဘၣ်ပၢတၢ်, အဃိသတးဒီးပှၤသ့ပှၤဘၣ်အိၣ်န့ၣ် ဖျိးထီၣ်ကွံာ်လၢတၢ်ချၢလၢာ်လီၤ. ပှၤသ့ပှၤဘၣ် ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့လီၢ်လၤဒိၣ်ထီသ့ၣ်တဖၣ်န့ၣ် အိၣ်ဖဲကီၢ်တဘ့ၣ်နၤပူၤတသ့ဘၣ်, ဘၣ်မနုၤဒ်လဲၣ် နကၠီၣ်မဲာ်ကၠီၣ်နၢ်တန့ၢ်ဘၣ်, နဒိၣ်ထီၣ်ထီထီၣ်တသ့ဘၣ်, နဘၣ်ဟးဒိၣ်ထီၣ်ထီထီၣ်က့ၤလၢပှၤထံပှၤကီၢ်ကကအံၤလီၤ. မ့ၢ်ဘၣ်ကွၢ်ကဒါလၢအဂၤတပၤတလီၢ်ကီဒိၣ်မး, ပှၤတၢ်သ့တၢ်ဘၣ်အိၣ်ကကအံၤန့ၣ် တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်ဖဲလၢ 1995 နံၣ်ကတီၢ်န့ၣ် အဝဲအသးနံၣ်အိၣ်ဝဲအနံၣ် 10 ဃၣ်ဃၣ်အခါ အဝဲဒီးအမိၢ်အပၢ်တဖၣ်ဟးထီၣ်ကွံာ်ဝဲလၢကီၢ်ပယီၤအပူၤ, ဒီးလဲၤသုးလီၢ်သုးကျဲဆူကီၢ်အမဲရကၤ ဒ်ပှၤဘၣ်ကီဘၣ်ခဲအသိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကိၣ်မတဂၤလဲၣ် ဝံသးစူၤ ပီလွ့ၣ် အဂ့ၢ်အကျိၤ, ဝံၤဘျီန့ၣ်ဒီး ကွဲးဝဲဒၣ်အဝဲသ့ၣ်အဟံၣ်ဖိဃီဖိန့ၣ် လဲၤသုးလီၢ်သုးကျဲဆူ ကီၢ်အမဲရကၤအပူၤ ဒ်ပှၤဘၣ်ကီဘၣ်ခဲအသိး ဒီးအိၣ်ဆိးဝဲလၢ California ကီၢ်စဲၣ်အပူၤ, ဒီးအပၢ်မ့ၢ်ပှၤနီၣ်သိလ့ၣ်တီၣ်တၢ်ဖိတၢ်လံၤ, ဒီးမ့မ့ၢ်အမိၢ်တခီ မၤတၢ်လၢကသံၣ်သရၣ်မုၣ်မၤစၢၤ တၢ်ကွၢ်ပှၤဆါ nurse န့ၣ်လီၤ. ကိၣ်ပီလွ့ၣ်အံၤ ဖဲ 2000 အနံၣ်န့ၣ် အဝဲကဲထီၣ်ဘၣ်အမဲရကၤ ထံဖိကီၢ်ဖိဝံၤအလီၢ်ခံန့ၣ် အဝဲလဲၤထီၣ်ဝဲအမဲရကၤထံသုးဖၠးစိမိၤ ဝံၤဒီးအဝဲနုာ်လီၤမၤတၢ်လၢအမဲရကၤထံသုးအပူၤ ယံာ် 11 နံၣ်ဃၣ်ဃၣ်န့ၣ်လီၤ. လၢခံန့ၣ် အဝဲဟံးန့ၢ်စ့ၢ်ကီးမူဒါလၢ Iraq ဒီး Africa ဝံသးစူၤလၢ Afghanistan တၢ်ဒုး အဒုးယၤရဲၣ်ကျဲၤတဖၣ်န့ၣ်စ့ၢ်ကီးလီၤ. အခီပညီန့ၣ်ဒီး အဝဲနုာ်လီၤကဲဝဲဒၣ်ထံသုးဝံၤဘျီန့ၣ်ဒီး အိၣ်ဒီး မူဒါလီၢ်လၤ လၢသုးပူၤကစီဒီန့ၣ်လီၤ. တၢ်ကစီၣ်တခါန့ၣ် ကွဲးဝဲဒၣ်တထီလၢကဆီဘၣ်, ကွဲးဝဲဒၣ်ဆူမဲာ်ညါတဲဝဲဒၣ် ကိၣ်ပီလွ့ၣ်အံၤ ကတီၢ်ခဲအံၤ အဝဲဖီၣ်လီၤအစု company လၢအမံၤဒိၣ်တဖျၢၣ်လၢအမ့ၢ်ဝဲ Harvard AI အ company ဒီးအဝဲဒုးအိၣ်ထီၣ်ဝဲ AI ကဘီယူၤ လၢတလိၣ်ပှၤနီၣ်အီၤဘၣ်န့ၣ်လီၤ. အဝဲစံးဝဲလၢသးတၢ်ပညိၣ် လၢသးဒုးအိၣ်ထီၣ် AI ကဘီယူၤ လၢတလိၣ်ပှၤကညီနီၣ်အီၤတဖၣ်အံၤ မ့ၢ်ဒ်သိးအမဲရကၤအသုးတဖၣ်တၢ်လၢာ်ဘူၣ်လၢာ်စ့ၤ လၢတၢ်ဒုးတၢ်ယၤကစှၤလီၤဝဲ, ဒီးကဘီယူၤသ့ၣ်တဖၣ်အံၤ ပှၤနီၣ်အီၤတဘျီဃီ, ဒီး ဒီဖုဒီဂီၢ်တလိၣ်ပှၤကညီအိၣ်လၢအပူၤဘၣ်န့ၣ်လီၤ. အဝဲန့ၣ်ဒီးယိၤကိးဝဲဒၣ် เครื่องบินไร้คนขับ အခီပညီန့ၣ် နတလိၣ်မၢပှၤကညီနီၣ်ဘၣ်, ဘၣ်မနုၤအဃိသတးလဲၣ် တၢ်လၢကခါအံၤ ကဘီယူၤ ကလဲၤတ့ၢ်လီၤ ကလဲၤစုၣ်လီၤတၢ်အဂီၢ်န့ၣ်ဒီး ကဘၣ်သူပှၤကညီနီၣ်ဝဲဒၣ်မး, ဒီးပှၤသးသမူသ့ၣ်တဖၣ်န့ၣ်ဒီး အိၣ်လၢတၢ်ဘၣ်ယိၣ်စ့ၢ်ကီး နလဲၤလၢဒုၣ်ဒါအလီၢ်အကျဲန့ၣ်, အဃိန့ၣ်ဒီး အဝဲမၤထီၣ်ဝဲဒၣ်လၢ တ လိၣ်ပှၤနီတဘၣ်, လဲၤထဲကဘီယူၤလီၤ လဲၤကၢလီၤကျိချံကျူကျါကျူကျါန့ၣ် ဟဲက့ၤလီၤ. အခီပညီန့ၣ် ပှၤကညီသးသမူ တၢ်ဘၣ်ယိၣ်တအိၣ်ဘၣ်န့ၣ်လီၤ. အဝဲစံးဝဲအသိးန့ၣ်, ဒ်အဝဲစံးဝဲအသိးန့ၣ် ခါဆူမဲာ်ညါန့ၣ် လၢတၢ်သူကဘီယူၤထံဒုးသုးဖးဒိၣ် လၢအပှ့ၤဒိၣ်တဖၣ်အလီၢ်န့ၣ် တၢ်ကဒုးအိၣ်ထီၣ်က့ၤဝဲကဘီယူၤဆံးဆံးဖိ လၢအပှ့ၤဘၣ် ဒီးအနီၣ်ဂံၢ်အါ, ကဘီလၢတလိၣ်ပှၤနီၣ်အီၤဘၣ်, ဒီးကပျဲလဲၤဝဲအါအါဂီၢ်ဂီၢ်လၢပီၣ်လဲၣ်အမဲာ်ဖံးခိၣ်န့ၣ် မ့ၢ်တၢ်တိာ်ပာ်လၢအရ့ဒိၣ်တမံၤန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်လဲၤထီၣ်လဲၤထီတခါ လၢ technology ယိၤကိးဝဲဒၣ်လၢ ปัญญาประดิษฐ์ AI န့ၣ်, မ့ၢ်ပှၤကညီကကိးဝဲဒၣ်ကလဲၣ်နၤ, တၢ်ကူၣ်ဘၣ်ကူၣ်သ့အတၢ်လဲၤထီၣ်လဲၤထီတခါမး, လၢတလိၣ်သူပှၤကူပှၤကညီ ဖံးတၢ်မၤတၢ်လၢၤဘၣ်, ပှၤကသူက့ၤဝဲဒၣ်လၢစဲးဖီကဟၣ် မၤန့ၢ်ခဲးက့ၤတၢ်လၢပှၤဂီၢ်န့ၣ်လီၤ. ဒီးအပှ့ၤကလံၤဘၣ်လီၤ. ဒ်သိးဒီးယတဲတ့ၢ်လံအဘျီအသိးလၢ Ukraine အတၢ်ဒုးဒီး Russia န့ၣ် တလိၣ်သူဝဲဒၣ်ကျိဖးဒိၣ်ချံနခးတၢ်န့ၢ်ယံၤ အကံလိလၢအကထိသ့ၣ်တဖၣ်လၢၤဘၣ်. ဘၣ်မနုၤအဃိသတးလဲၣ် ကျိဖးဒိၣ်စံၣ်တၢ်ယံၤအကံလိလၢအကထိအပှ့ၤအူယူၤခၣ်သၣ်ဒီး အဝဲမၤဝဲဒၣ်အ drone ဖိပှ့ၤဘၣ်ဘၣ်သ့ၣ်တဖၣ်န့ၣ် ဒုးကဲထီၣ်တၢ်ဟးဂူာ်ဟးဂီၤ ဂီၢ်မုၢ်ဂီၢ်ပၤက့လီၤ. ဒီးအလုၢ်အပှ့ၤဂီၢ်ဘၣ်ထံၣ်န့ၣ် နတလိၣ်တဲလၢၤဘၣ်, နထိၣ်တြီၤတန့ၢ်ဘၣ်. အဃိသတးဒီးန့ၣ် ကိးဘီလွံၢ် အတၢ်ဟူးတၢ်ဂဲၤတခါအံၤ ကဲဘျုးကဲဖှိၣ်ဒိၣ်ဒိၣ်မုၢ်မုၢ်လီၤ. မ့ၢ်တဲလိၤလိၤလၢအမဲရကၤသုးသ့ၣ်တဖၣ်န့ၣ်အဂီၢ်, ဝံၤဘျီန့ၣ်ကွဲးဝဲဒၣ် ကိးဘီလွံၢ်အံၤ အဝဲတဲဝဲရှဲရှဲ လၢသးကွၢ်တရူးလၢအမၤစၢၤဝဲကီၢ်ပယီၤအသုးမုၢ်သံၣ်ဘိတဖၣ်တမုာ်ဘၣ်, ဒီးအဝဲမ့ၢ်စ့ၢ်ကီးပှၤတဂၤလၢအဟ့ၣ်ဂံၢ်ဟ့ၣ်ဘါ ဒီးအိၣ်ဃူဝဲ Taiwan အတၢ်ဒီသဒၢသုးမုၢ်န့ၣ်လီၤ. ဒီးလီၤတံၢ်လီၤ တၢ်လၢထံကီၢ်လၢအဆံးလၢဘၣ်တၢ်မၤနၢၤအီၣ်ဃီၣ်န့ၣ်ဒုး အါတက့ၢ်လၢပဝဲဒၣ်သ့ၣ်တဖၣ် ပအိၣ်ဃူအီၤလီၤ. အဃိသတးဒီးန့ၣ်ဒီး Taiwan သနာ်က့ မ့မ့ၢ်လၢယဲယနီၢ်ကစၢ်ဒၣ်ယဲတဂၤဒီး ယအိၣ်ဃူယ့ၤ, ဒီးတၢ်ပှၤမ့ၢ်တဲလိၤလိၤလၢတၢ်တဖိးတၢ်တဆံၣ်အဃိဒီး အသုဝဲထုးဖးသးဧါ, ဟးဖးကွံာ်ဝဲဒၣ်ဒီးတရူးကီၢ်ဒိၣ်န့ၣ် ဘၣ်ဆၣ်သနာ်က့ဒီးလၢန့ၣ်တဖုဂီၢ်န့ၣ်ဒီး ထၢတကုာ်နၤ, သးတၢ်လီၤ သးတၢ်လီၤ. လၢအဝဲတဖုဂီၢ်န့ၣ် အဲၣ်ဒိးအိၣ်သဘျ့လီၤ ယကန့ၣ်မး. ဝံၤဘျီန့ၣ် လၢန့ၣ်အမဲာ်ညါ လၢတၢ်ကန့ၢ်တြီဃာ်ဝဲတရူးအသုးမုၢ်သံၣ်ဘိတဖၣ် အတၢ်စိတၢ်ကမီၤလၢတရူးကလံၤထံးပီၣ်လဲၣ် ဒီး Indo-Philippine, Indo-Pacific ဝံသးစူၤ Indo-Pacific ပီၣ်လဲၣ်လီၢ်ကဝီၤတဖၣ်အဂီၢ်န့ၣ် သးနာ်လၢ Havoc AI မ့ၢ်ဝဲတၢ်အရ့ဒိၣ်တမံၤန့ၣ်လီၤ. ခါခါအံၤန့ၣ်ဒုးမ့ၢ်လီၤ. အဝဲဒၣ် ပီၣ်လဲၣ်လၢပကိးလၢ Indo-China, Indo-Pacific လၢန့ၣ် ယိၤကိးဝဲ ทะเลจีนใต้ န့ၣ် တရူးဟဲလီၤပၢလၢကၠီ ဟဲတုၤဝဲဒၣ်လၢ Indonesia လၢအဝဲ Philippines အနးဒ့ခံတလဲၤလဲၤန့ၣ် တဲဝဲသးတၢ်ခဲလၢာ်န့ၣ် နအိၣ်ကၢတလၢ နဟဲကွဲးတရူးလီၤန့ၣ် တဲလၢနတၢ်မတၤလဲၣ်ကနၤနၤ Philippines ကအုကကွါရၣ် တၢ်မ့ၢ်တၢ်မၤတသ့ဘၣ်, ဘၣ်ဂ့ၤဂူလိာ်သးဘျီသ့ၣ်တဖၣ်ဘျီလၢပီၣ်လဲၣ်ပူၤန့ၣ်, အဃိသတးဒီးန့ၣ်ဒုးဂ့ၤလီၤ, ပကဘၣ်ထီဒါမး, ပတူၢ်လိာ်တသ့ဘၣ်. တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်ခီဖျိလၢအဝဲအတၢ်ဒုးအိၣ်ထီၣ်ဝဲကဘီယူၤ လၢအတလိၣ်ပှၤနီၣ်အီၤဘၣ်တဖၣ်အဃိ Havoc AI အ company အံၤ ဆါဘၣ်ဝဲကဘီယူၤဒုးသုးတဖၣ်, ဒီးလၢတၢ်ဆၢကတီၢ်ဖုၣ်ကိာ်အပူၤန့ၣ် အဝဲမၤန့ၢ်ဘၣ်ဝဲ dollar လၢအကကွဲၢ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ပှၤသ့ပှၤဘၣ်ဒ်အံၤသ့ၣ်တဖၣ် လၢပှၤကူဖိပှၤကညီဖိကျါ ပလိၣ်ဘၣ်က့ၤ တဲညီလိၤလိၤ, ပလိၣ်ဘၣ်သပှၢ်ကတၢၢ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ်မး ပပှၤသ့ပှၤဘၣ်ဒုးအိၣ်ဒၣ်ခီခါအံၤန့ၣ်, မုၢ်တနံၤန့ၣ်ဒီး အသုဝဲ ပကတဲကလဲၣ်ခီလဲၣ်, အဆၢထၢၣ်လၢအခီၣ်မ့ၢ်ကျၢၤ အဂံၢ်အဘါမ့ၢ်ဂ့ၤ, ပတီၢ်မ့ၢ်ထီထီၣ် တၢ်လၢတၢ်နမၤတၢ်ဒိၣ်ဒိၣ်မုၢ်မုၢ်မ့ၢ်အဲၣ်ဒိး နပတီၢ်ကဘၣ်ထီက့ၤနၤ, နပတီၢ်မ့ၢ်ဖုၣ်ဒုးနမၤတၢ်တသ့က့ၤဘၣ်. ပဆၢမုၢ်လၢ်လၢပပှၤကလုာ်ပှၤကညီသ့ၣ်တဖၣ်ကအိၣ်ဒီးတၢ်သ့တၢ်ဘၣ်ဒ်အံၤ, မ့တမ့ၢ်ဘၣ်ခီန့ၣ် အိၣ်လံဧါ ဒ်ယတဲတဘၣ်ဘၣ် ယဆိကမိၣ်လၢကအိၣ်လံမး, တၢ်မ့ၢ်တၢ်တသ့ၣ်ညါဘၣ်ခီ ပှၤဒ်အံၤသ့ၣ်တဖၣ်န့ၣ်ဒီး ပဆၢမုၢ်လၢ်လၢမုၢ်တနံၤ အသုဝဲသ့ၣ်တဖၣ် မ်အသုတလီၤမၢ်ဆိလၢပှၤထံပှၤကီၢ်တဂ့ၤ, တၢ်တခါန့ၣ် ယဘၣ်ယိၣ်ဒိၣ်ကတၢၢ်လီၤ. ပထံၣ်ဘၣ်လၢပဖိပလံၤလၢလဲၤ ဒိၣ်ထီၣ်လၢန့ၣ်တကပၤဒီးတဲက့ၤပှၤကညီကျိာ်တပံၤတထး, တၢ်တခါန့ၣ်ဒုးတမ့ၢ်တၢ်ကမၣ်ဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး ယဘၣ်ယိၣ်မး, ခီဖျိလၢတဲက့ၤပှၤကညီတပံၤတထးလၢၤဘၣ်ဒီး တသ့ၣ်ခိးသ့ၣ်ညါလီၤသးလၢမ့ၢ်ပှၤကညီလၢၤဘၣ်ဒီး လီၤမၢ်ဖးထီလီၤလီၤပျၢ်န့ၣ် တဲညီလိၤလိၤ, နမ့ၢ်တတဲပှၤကညီကျိာ်လၢၤဘၣ်န့ၣ် နပှၤကလုာ်လီၤမၢ်လီၤ. တၢ်ကတိၤအိၣ်ပာ်စၢၤလံ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢပှၤသ့ၣ်တဖၣ်န့ၣ်ဒီး ကသ့ၣ်ညါလီၤသးလၢအမ့ၢ်ပှၤကညီဒံး, တချုးလၢပပှၤကလုာ်လၢလဲၤအိၣ်လၢထံဂုၤကီၢ်ဂၤသ့ၣ်တဖၣ်လီၤမၢ်ဖးထီ ကျဲကျီၢ်ဒီးပှၤဂုၤပှၤဂၤဒံးဘၣ်အခါန့ၣ်ဒီး ပဆၢမုၢ်လၢ်လၢပှၤသ့ၣ်တဖၣ်န့ၣ် ကသ့ၣ်ညါလီၤအသး လၢကဲပှၤကညီ ဒီးကမၤတၢ်လၢပပှၤကလုာ်သ့ၣ်တဖၣ်အဂီၢ် ဘၣ်မနုၤအဃိသတးလဲၣ် ခဲခါအံၤ ပယီၤတဒူၣ်အံၤန့ၣ် လိၣ်ဘၣ်လၢပှၤသ့ပှၤဘၣ်လၢကဘၣ်သုးကျဲၤလီၤ. ပမ့ၢ်ဆၢမုၢ်လၢ်လၢထံဒိၣ်ကီၢ်လဲၢ်န့ၣ် တအီၣ်ဘၣ်ဆၣ်ဘၣ်, တအီၣ်ဘၣ်ဆၣ်ဘၣ် တဲညီလိၤလိၤ မုၢ်လၢ်ကခီ နကွၢ်ဖံဃဲၤန့ၣ် နဆၢမုၢ်လၢ်လၢထံဂုၤကီၢ်ဂၤကမၤစၢၤ ပှၤမၤစၢၤတန့ၢ်ဘၣ်. ပယီၤဒုးဝ့ၢ်ပျိးဝီၤလၢဃိာ်ပူၤဖဲန့ၣ်န့ၣ် ကသံလီၤ. အနံၣ် 80 လံ ကသံလီၤ. အဃိသတးဒီးန့ၣ် ခါဆူညါန့ၣ် လိၣ်က့ၤလၢ ပထံပကီၢ်ပမ့ၢ်လိၣ်ဘၣ် ပဘၣ်ဂုာ်ကျဲးစၢး ပဘၣ်မၤန့ၢ်က့ၤလီၤ တဲညီလိၤလိၤမး. အဃိသတးဒီးန့ၣ်ဒီး ပဆၢမုၢ်လၢ်လၢ မုၢ်တနံၤ ပပှၤသူၣ်ဘီၣ်သးစၢ် ပပှၤကူၣ်ဘၣ်ကူၣ်သ့သ့ၣ်တဖၣ် ကပာ်ဖှိၣ်ကရိဖှိၣ် ကကၠီၣ်မဲာ်ကၠီၣ်နါ ကဟူးဂဲၤက့ၤဝဲဒၣ်လၢထံကီၢ်ဒီးပှၤကလုာ်အဂီၢ် အဝဲန့ၣ်ဒုးယဆိကမိၣ်သးမ့ၢ်ပတၢ်မုၢ်လၢ်ဖးဒိၣ်တခါစ့ၢ်ကီးန့ၣ်လီၤ. ဒ်သိးဒီး ကိးပီလိၣ်တဂၤအံၤ အတၢ်သ့တၢ်ဘၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢလီၤသူၣ်မံသးမုာ် ဒီးတခါတက့ၢ် မ့ၢ်တၢ်ဂ့ၢ်ဖးဒိၣ်လၢအဝဲ တသးပ့ၤနီၣ် အထူအထံး အတၢ်ခီၣ်ထံးခီၣ်ဘိလၢအဝဲအိၣ်တ့ၢ်မ့ၢ်တ့ၢ်ဝဲဒၣ်သ့ၣ်တဖၣ်ဒံးဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.